ယၤန့ၣ်စးထီၣ်လၢ ယတၢ်အိၣ်မူယဆီတလဲလိာ်သးလၢ BGF န့ၣ် ပှၤတဲယၤအမျိုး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  ပှၤတဲယၤ ပှၤခ့သူခ့ဝီၤယၤ ဒီးသီခါမၠဲၣ်ညိပှၤစင်ပြိုင် ဒီးမတဂၤမတဂၤပှၤစင်ယဂီၢ်တပူၤတဖျၢၣ်န့ၣ် ယတတဲဆါပှၤ ယတတဲဟးဂီၤပှၤနီတဘျီဘၣ်. အဘၣ်မနုၤလဲၣ် ယတတဲဟးဂီၤပှၤဘၣ်န့ၣ် ယအဲၣ်သုလီၤ, ယအဲၣ်အသုလီၤ. ယမၤတၢ်အဘၣ်အကမၣ်န့ၣ် ယမုၢ်လၢ်လၢပှၤကမျၢၢ်ခဲလၢာ်န့ၣ်ဒီး ကဆၢတဲာ်ဝဲ ဒ်သိးလၢ အဝဲတၢ်တဲဆါလိာ်သး တၢ်ပာ်ဒ့ၣ်ပာ်ကမၣ်လိာ်သး ကဲထီၣ်တၢ်အဲၣ်တၢ်ကွံဧါ, ကဲထီၣ်တၢ်ဃူတၢ်ဖိးဧါ. မ့မ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ပုၢ်သုးခိၣ် မီၤဆံၣ်သူး နမၤတၢ်န့ၣ် တဘၣ်ဘၣ်ဒ်န့ၣ်ဒ်န့ၣ် ဟ့ၣ်ကူၣ်ဟ့ၣ်ဖးလိာ်သး ပှၤကညီဖိန့ၣ် ယဆိကမိၣ်လၢတၢ်ဟ့ၣ်ကူၣ်န့ၣ်ဒီး ပှၤအီၣ်မ့ၤဖိဒီး ယဆိကမိၣ်လၢကတူၢ်လိာ်ဝဲလီၤ. တၢ်ဟ့ၣ်ကူၣ်ယၤ ယထံၣ်ဘၣ်န့ၣ် အိၣ်ဖဲတဂၤဖိခံဂၤဖိလီၤ. တၢ်ဟ့ၣ်ကူၣ်ယၤ ယၤန့ၣ် လၢပှၤတဲဆါယၤဒီး ယပာ်လၢပှၤတဖၣ်န့ၣ်ဒီး ဟ့ၣ်ကူၣ်ယၤတမ့ၢ်ဘၣ်. အဲၣ်ဒိး ပကညီမုၣ်ဖိတၢ်လီၤမုၢ်လီၤဖးအါထီၣ်. ပဝဲန့ၣ် ပဃုကျဲကဲ BGF နာ်က့န့ၣ် မုၢ်တနံၤကဘၣ်မ့ၢ်ကညီမုၣ်ဖိတဒူၣ်တထၢဃီန့ၣ် ပဃုကျဲ ပတဲသကိးတၢ် အဝဲန့ၣ်ဘၣ်လၢပတၢ်မၤဘံးမၤဘၢကျဲအိၣ် အဃိန့ၣ်ဒီးယတဲပၠး အဘၣ်မနုၤလဲၣ် ဒ်သိးလၢပကမျၢၢ်သ့ၣ်တဖၣ်န့ၣ် ထံၣ်ဝဲ BGF ကဲထီၣ်ပယီၤလံ, BGF ကဲထီၣ်ပယီၤ အဝဲတၢ်ကလဲၤထီၣ်တဲသကိးတၢ်လၢ ယမ့ၢ်တဲန့ၣ် ကလဲၤလၢထံရူၢ်ကီၢ်သဲး အဃိသတးန့ၣ် ယမ့ၢ်တဲလၢ အဝဲသုးဂ့ၢ်ဝီလၢအဝဲန့ၣ် ဘၣ်လၢကညီအဝဲန့ၣ် အတၢ်ထံၣ်လိာ်ဒီးအတၢ်ဃူတၢ်ဖိးအဝဲန့ၣ် ယမ့ၢ်တဲအီၤန့ၣ်ဒီး အဘျးသးဒီးအဝဲ ထံရူၢ်ကီၢ်သဲး ပအါကိးအဝဲပှၤလၢအနၢ်ပၢၢ်ထံရူၢ်ကီၢ်သဲးဒီး အဝဲန့ၣ်ပပာ်ဂံၢ်ပာ်ဘါသု. အဃိသတးန့ၣ် လၢပကမျၢၢ်တုၤလၢကီၢ်ချၢမ့ၢ်ဂ့ၤ, ပကမျၢၢ်အိၣ်လၢကီၢ်ပူၤမ့ၢ်ဂ့ၤ, ဘၣ်လၢတၢ်ဃူတၢ်ဖိးအီၤန့ၣ်ဒီး ပမ့ၢ်လိၣ်ဘၣ် ပမ့ၢ်အဲၣ်ဒိးဘၣ်န့ၣ်ဒီး ပတဲန့ၢ်လၢထးခိၣ်တန့ၢ်ဘၣ်. ပကဘၣ်အိၣ်လၢတၢ်ပာ်ဖှိၣ်ထီၣ်သးဒီး ကဲသုးခိၣ်မီၤဆံၣ်သူးန့ၣ်တဘၣ်ဘၣ်. တဲသုး ယဆိကမိၣ်လၢပှၤကသ့ၣ်ညါလီၤ တၢ်လီၢ်ပှဲၤနံၣ်လဲၣ်ပှဲၤတီၢ်လဲၣ် စးထီၣ်လၢလဲၤပူၤန့ၣ် ဖဲကိးတရံး အဝဲကီၢ်ဆၣ် မ့ၢ်ဝံၤဒီး ရၤမတံကီၢ်ဆၣ် လူၢ်ပြဲၢ်ကီၢ်ဆၣ် ဖၠးကီၢ်ဆၣ် အဝဲကီၢ်ဆၣ်ဖဲလွံၢ်ဘ့ၣ်ပူၤအံၤဒုး ယကမျၢၢ်သ့ၣ်တဖၣ်န့ၣ် ယဆိကမိၣ်လၢတပျံၤယၤဘၣ်. ယဆိကမိၣ်လၢ ကတဲယၤဘူၣ်ဘူၣ် မ့ၢ်အဲၣ်ယၤအီၤန့ၣ်မး မ့ၢ်အဲၣ်ယၤဒီး မ့ၢ်အဲၣ်ဒိးပကညီတၢ်ဃူတၢ်ဖိးကအိၣ်ထီၣ်န့ၣ် ယမုၢ်လၢ်လၢတဲယၤလီၤ. အဃိသတးန့ၣ်ဒီး တတဲယၤဘၣ်လၢ ဟးခ့သူခ့ဝီၤတၢ်လၢတၢ်လီၤမုၢ်လီၤဖးကအါထီၣ်ကျဲဒီး ယဲယထံၣ်ဒုးလၢ အတမ့ၢ်လၢအအဲၣ်ဒိးတၢ်မုာ်တၢ်ခုၣ် အဲၣ်ဒိးကညီတၢ်ဃူတၢ်ဖိးဘၣ်. အဃိသတးန့ၣ်လၢ ပှၤဒိကနၣ် KBTV ဖိလၢဘၣ်လၢအိၣ်လၢကီၢ်ချၢ ပဒီပုၢ်ဒီဝဲၢ် သရၣ်မိၢ်ပၢ်ဖံဖုခဲလၢာ်ခဲဆ့အီၤန့ၣ်ဒီး တၢ်ဃူတၢ်ဖိးပမၤမ့ၢ်တသ့ဘၣ် ပမၤမ့ၢ်တန့ၢ်ဘၣ် ပမၤမ့ၢ်တတုၤဘၣ်န့ၣ် တၢ်လီၤမုၢ်လီၤဖးအီၤန့ၣ်ဒီး ယဆိကမိၣ်လၢမၤလီၤစၢ်ဂ့ၤတစဲးဖိ တၢ်စံးတၢ်ကတိၤသ့ၣ်တဖၣ်န့ၣ် ယဃ့ဝံသးစူၤဘၣ်တပှၢ်ကတၢၢ်လီၤ. ပှၤတဲယၤဖဲကတဲတဲန့ၣ် မုၢ်တနံၤန့ၣ် ယမၤတၢ်န့ၣ် မ့ၢ်အဘၣ်ကမၣ်န့ၣ် ကမျၢၢ်သ့ၣ်တဖၣ်လီၤ ကကွဲးဝဲယဂ့ၢ်ယကျိၤ ဒီးယအဲၣ်ဒိးဃ့ဝံသးစူၤ အဝဲန့ၣ်လၢယပုၢ်ဖိဝဲၢ်ဖိ ပှၤဒိကနၣ်တၢ်ဖိခဲလၢာ်ခဲဆ့မ့ၢ်နီၤ. မ့ၢ် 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 တၢ်ဘျုးစ့ၢ်ကီးဒိၣ်မးနီၤ သုးခိၣ်နီၤ. မ့ၢ် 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 တၢ်ဘျုး တၢ်ဘျုး. နနယယ လၢင့ၢ်ငိၢ်လူသးအ့ၣ်ဖိ ပသုးသးဆီ လၢတၢ်မဲာ်စသံအ့ၣ်နီၣ်ဆိ မ့ၢ်ဂီၤခါအကၢဘ့ၣ်လိသိး အံၤဖုကျိထီ ပထူရူပဘၣ်ဝံကိး ပစဃံယီၤယီၤဘၣ်ပာ်ဒိ ပသုးဘ့ၣ်မ့ၢ်ဂီၤခါသိး ပဒိးဆၢအ့ၣ်ဃူဖိ ပဒိးဆၢအ့ၣ်ဃူဖိ